လၢအဂ့ၤ ဒီပုၢ်ဒီဝဲၢ် တမူတကိး ပှၤကွၢ်တၢ်ကစီၣ် ပှၤကွၢ်တၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲးနီၤ. တနံၤညါအံၤလၢယိၤကီၢ်ဒီး Sunday မ်သုကဘၣ်အါမုၢ်, မ်သုကဘၣ်ဆိၣ်ဂ့ၤဆိၣ်ဝါ လၢယွၤ လၢသုနာ်အီၤတဂၤန့ၣ်တက့ၢ်. ခဲအံၤနီၤ ဘၣ်လၢယတၢ်လဲၤတၢ်က့ၤဆၢကတီၢ်ခါ ယကလဲၤထီၣ်ဝဲဒၣ် မုၢ်ဂၤတူၢ်ဟဲ ဒီးဖါတံၢ်မီၤဒူအဒၢး လၢပှၤသူၣ်ဂ့ၤသးဝါတဂၤတ့န့ၢ်အီၤနီၤ, တ့န့ၢ်အီၤဝံၤလံ. အဃိသတးဒီးတဂီၤညါယဘၣ်လဲၤထီၣ်က့ၤလီၤ. ဒီးဖဲလၢလဲၤတၢ်ဆၢကတီၢ်ခါဒီး ဆိကမိၣ်သးလၢကတဲလီၤပၠးကွံာ်ပှၤ တမူတကိးတၢ်ဂ့ၢ်တနီၤနီၤ တစဲးဖိ, ဒီးဖဲမဟါတနံၤနီၤ ယတဲသကိးတၢ်ဒီး တံၤသကိးသရၣ်လၢ Facebook တဂၤ အဝဲဒၣ်တဲယၤ တဲဝဲဒၣ်မ့ၢ်သ့ဒီး တဲလီၤဟ့ၣ်ပလီၢ်ကွၢ် ပဒီပုၢ်ဒီဝဲၢ်ပှၤကညီဖိလၢအအိၣ်လၢကီၢ်အမဲရကၤသ့ၣ်တဖၣ်တစဲးဖိ ဘၣ်ဃးဒီး တၢ်ဂ့ၢ်တၢ်ကျိၤလၢအရ့ဒိၣ်တခါ, အဃိသတးဒီးယဆိကမိၣ်သး ဒီးမ့ၢ်ကံ ဘၣ်မတၤဒ်လဲၣ်န့ၣ် တၢ်ဆၢကတီၢ်ခါအံၤန့ၣ် မ့ၢ်ဝဲဒၣ် COVID-19 အတၢ်ဆါ ဂုၤထီၣ်ပသီထီၣ် ထီၣ်စးပှၤကညီအါအါဂီၢ်ဂီၢ်လံ. ခဲအံၤန့ၣ် အဃိသတးဒီးန့ၣ်ဒီး လၢတၢ်ကီတၢ်ခဲတၢ်လီၤပျံၤလီၤဖုး တၢ်လီၤဘၣ်ယိၣ်သးအုး ဖဲဆၢကတီၢ်လၢပှၤဂုၤအီၣ်တၢ်အီၣ်တၢ်အီ ပှၤဂုၤအီၣ်ထံ ပှၤဂုၤပှ့ၤထံ ပှၤဂုၤပှ့ၤထံဆူၣ်သ့ၣ်တဖၣ် အဆၢကတီၢ်ခါန့ၣ် ပကတဲတ့ၢ်မးလၢတၢ်ကီတၢ်ခဲန့ၣ် လီၤကတၢၢ်လီၤဘၣ်ပှၤကညီ လၢကီၢ်ချၢသ့ၣ်တဖၣ်လံ. တကးဒံးဘၣ်လၢယိၤကီၢ်သနာ်က့န့ၣ် လၢဝ့ၢ်ပူၤဝ့ၢ်ဘီကီးန့ၣ် ပှၤစးထီၣ်ဂုၤလံဘၣ်မတၤဒ်လဲၣ် လၢ supermarket လၢ ဘီကီးပူၤ ဒီးဝ့ၢ်လၢအကပိာ်ကပၤသ့ၣ်တဖၣ်န့ၣ် ပှၤပံးဝဲဒၣ်လံစ့ၢ်ကီး အဃိန့ၣ်ဒီးပှၤကရီဂုၤပှ့ၤတၢ် ဖဲတၢ်ကီတၢ်ခဲ ကဲထီၣ်သးဟီၣ်ခိၣ်ဒီဖျၢၣ်အဆၢကတီၢ်ခဲခါအံၤ, တမ့ၢ်ထဲလၢအမဲရကၤ တမ့ၢ်ထဲလၢယိၤကီၢ်ဘၣ်, ဟီၣ်ခိၣ်ဒီဖျၢၣ်ညါလံခဲခါအံၤန့ၣ် လၢ Europe တကပၤသနာ်က့ဒ်န့ၣ်စ့ၢ်ကီး ဖဲတၢ်ကီတၢ်ခဲဘၣ်ပှၤအဆၢကတီၢ်ခါဒ်အံၤန့ၣ် ပှၤအိၣ်ဝဲဒၣ်တဒူၣ်, ပှၤတဒူၣ်န့ၣ် အဝဲဒၣ် ပကတဲတ့ၢ်မးလၢသူဝဲဒၣ်တၢ်လီၤဟိ ဖဲပှၤပျံၤတၢ်ဖုးတၢ်အဆၢကတီၢ်ခါ, ဖဲပှၤပှဲၤဒီးတၢ်ဘၣ်ယိၣ်သးအုးအဆၢကတီၢ်ခါ, ပှၤသ့ၣ်တဖၣ်အံၤန့ၣ် အဝဲဒၣ်ဟံးန့ၢ်ဝဲဒၣ်တၢ်လီၤဟိတခါအံၤန့ၣ် phone ဃီၤလၢပှၤဒၢးပှၤလီၤ, မၤသးဒ်သိးဒီးအဝဲ ပျိးလဲအသး, ပျိးလဲအသး မၤသးဒ်သိးဒီးကဲဝဲဒၣ်ပဒိၣ်အပှၤ, phone ဃီၤလၢပှၤဟံၣ်ပှၤဃီစးပှၤကညီ, သုလိၣ်ဘၣ်တၢ်မၤစၢၤဒ်လဲၣ်, ပကမၤစၢၤသု တဲဝဲဒၣ်သ့က့ၤမး တဲဝဲဒၣ်လၢပှၤကနၣ်ဝဲဒၣ်န့ၣ်ဒီး ပှၤနူၤကါနါကါန့ၣ်သ့န့ၣ်, လၢပှၤသူၣ်ကလီၤပှၤသးကလီၤလၢပှၤကတဲပၠးအီၤဘၣ်ဃးဒီးတၢ်ခူသူၣ်အနီၣ်ဂံၢ်, တၢ်လၢပှၤအမဲရကၤဖိန့ၣ် အိၣ်ဒီးတၢ်ခူသူၣ်နီၣ်ဂံၢ်န့ၣ် ဘၣ်ယၤခွံဖျၢၣ်နီၤ ပကတဲတ့ၢ်မးလၢပှၤကိးနီၢ်ဂၤဒဲးန့ၣ် အိၣ်ဒီးအတၢ်ခူသူၣ်နီၣ်ဂံၢ်တခါန့ၣ်, အဃိသတးဒီးန့ၣ် ပှၤသ့ၣ်တဖၣ်န့ၣ် အဝဲဒၣ်က phone ဃီၤဒီးကစးနၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, မ့ၢ်ဘျီန့ၣ်ဒီး အဝဲဒၣ် ကပလီၢ်န့ၢ်နၤ, တုၤမ့ၢ်လၢနသူၣ်လီၤသးလီၤနတဲပၠးအီၤဘျီန့ၣ် အဝဲန့ၣ် ပကတဲတ့ၢ်မးလၢ ကယဲၢ်မ့ၢ်တၢ်လၢအအိၣ်ဒီးနၤသ့ၣ်တဖၣ် န bank account မ့ၢ်ဂ့ၤ, နဂ့ၢ်နကျိၤမ့ၢ်ဂ့ၤ, န insurance မ့ၢ်ဂ့ၤ, နဟံၣ်နီၣ်ဂံၢ်မ့ၢ်ဂ့ၤ, န phone နီၣ်ဂံၢ်မ့ၢ်ဂ့ၤ, နကျိၣ်နစ့အိၣ်ဆံးအါလဲၣ်, အဝဲထံၣ်ဒီးသ့ၣ်ညါဝဲဒၣ်ခဲလၢာ်ခဲဆ့န့ၣ်လီၤ. အဃိသတးဒီးန့ၣ် ပှၤလၢ ကဘၣ်ပှၤသ့ၣ်တဖၣ်အံၤ အတၢ်လံၣ်အီၣ်ညီကၣ်ကံၣ်န့ၣ် ဒ်သိးဒီးပှၤသးပှၢ်သ့ၣ်တဖၣ်, ပှၤသးပှၢ်န့ၣ် အါတက့ၢ်လၢ ပကတဲတမ့ၢ်လၢပပာ်ဆံးပှၤသးပှၢ်ဘၣ်နီၤ, အခီပညီန့ၣ်ဒီး အဝဲဒၣ် တနူၤပၢၢ်နါပၢၢ်ဝဲဒၣ်ခဲလၢာ်ဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤဒ်အံၤသ့ၣ်တဖၣ် ဝံသးစူၤ အဃိသတးဒီးန့ၣ်ဒီး တုၤမ့ၢ်လၢပှၤသံကွၢ်သံဒိးဘျီန့ၣ်ဒီး ဘၣ်တၢ်လံၣ်ညီ, အဝဲန့ၣ်ပှၤသးပှၢ်နီၤ, ဒီးပှၤသးပှၢ်တနီၤန့ၣ် အကျိၣ်စ့အိၣ် ပကတဲတ့ၢ်မးလၢအသူဝဲပာ်ဃာ်ကျိၣ်ပာ်ဃာ်စ့, ကသူဝဲဒၣ်လၢ အညါပှၢ်လၢအသးပှၢ်ထီၣ်အဆၢကတီၢ်ခါန့ၣ်, ဒီးအဃိန့ၣ် အကျိၣ်စ့အိၣ်, ပှၤသ့ၣ်တဖၣ်အံၤတၢတခါနီၤ ပှၤလၢဘၣ်တၢ်လံၣ်ညီကၣ်ကံၣ်, ဒီးပှၤခံခါတခါလၢကဘၣ်တၢ်လံၣ်န့ၣ် ဒ်သိးဒီးပှၤလၢတနၢ်ပၢၢ်ကီၤလၤဝါကျိာ် လီၤတံၢ်လီၤဆဲးသ့ၣ်တဖၣ်ဘၣ်. အခီပညီန့ၣ်ဒီး ပပှၤကလုာ် နလဲၤအိၣ်လၢကီၤလၤဝါကီၢ်ဒုမ့ၢ်နီၤ နတဲကီၤလၤဝါကျိာ်ဒုဘၣ် တနီၤတမ့ၢ်လၢဘၣ်ဘျဲးဘျဲးဘျီဘျီကံဘၣ်ကန့ၣ်မ့ၢ်နီၤ. တုၤမ့ၢ်လၢနဘၣ်တၢ်လံၣ်နဘၣ်တၢ်လီ နဘၣ်တၢ်ကလံးန့ၢ်နၤဒ်န့ၣ်ဘျီန့ၣ် ဘၣ်တဘၣ် နကနာ်အီၣ်ကြီပှၤလၢ အဟးမၤလံၣ်အီၣ်ဆၣ်ဒ်အံၤသ့ၣ်တဖၣ်သ့စ့ၢ်ကီး, အဝဲန့ၣ် ပှၤခံဒူၣ်တဒူၣ်, ဒီးပှၤသၢဒူၣ်တဒူၣ်န့ၣ် ပှၤလၢတဃုသ့ၣ်ညါတၢ်ဘၣ်. အခီပညီန့ၣ် ကွၢ်ဖဲ phone ကဟဲကွၢ်ဖဲပှၤကသံကွၢ်ဒီး ပှၤမ့ၢ်တဲဟဲလၢပဒိၣ်န့ၣ်ဒီး အဝဲနာ်ဝဲဒၣ်ခဲလၢာ်လီၤ. ပှၤဒ်န့ၣ်သ့ၣ်တဖၣ်န့ၣ် ဘၣ်တၢ်လံၣ်တၢ်လီညီစ့ၢ်ကီး, အခီပညီန့ၣ် တဃုသ့ၣ်ညါတၢ်ဘၣ်, အခီပညီပှၤတဲတၢ်မၤတဲတၢ်ခံမၤခံလီၤ. ဒ်သိးဒီးသရၣ်တဂၤတဲပျဲယၤဖဲမဟါ, ဒၢးတဖျၢၣ် လၢအမဲရကၤအဒိ ပှၤမ့ၢ်ဆါဝဲဒၣ်ခံကလး, ခံကလးဘၣ်ဆၣ်နာ်က့ဒီး ခီဖျိလၢအိၣ်ဒီးပှဲၤစါ အိၣ်ဒီး နံနၢ်သ့ၣ်တဖၣ်န့ၣ် ပှၤလဲၤတဲအီၤလၢဒၢးတဖျၢၣ်န့ၣ် ခံကလးယဲၢ်မၢ, ခံကလးဃုမၢ, အဃိသတးဒီး အဝဲဒၣ်ထုးထီၣ်စ့ဒီးဟ့ၣ်လီၤလီၤ, ပှ့ၤလီၤ, ကန့ၣ်မ့ၢ်နီၤ. အဃိသတးဒီးန့ၣ် ခီပညီနမ့ၢ်အိၣ်ဒီး နမ့ၢ်ဃုသ့ၣ်ညါတၢ်, နမ့ၢ်အိၣ်ဒီးတၢ်သ့ၣ်ညါန့ၣ် ပှၤလံၣ်နၤတသ့ဘၣ်. အခီပညီနစ့န့ၣ် က save ဃာ်အသးဖဲန့ၣ်န့ၣ် ယဲၢ်မၢ တုၤလၢနွံမၢဃိးမၢတုၤလၢအကလးညါဘၣ်ဘျီဘျီန့ၣ်, အဃိသတးဒီးပှၤသၢဒူၣ်တဒူၣ်န့ၣ် မ့ၢ်ပှၤလၢဘၣ်တၢ်လံၣ်အီၤညီစ့ၢ်ကီး, ပှၤလၢတဃုသ့ၣ်ညါတၢ်ဘၣ်. ပှၤသ့ၣ်တဖၣ်န့ၣ် ကျိၣ်စ့အိၣ်, ပှၤတဲတၢ်မၤတဲတၢ်ခံမၤခံ, အဃိသတးဒီးပှၤသ့ၣ်တဖၣ်န့ၣ် ဘၣ်တၢ်လံၣ်အီၤညီ, အဝဲန့ၣ်ပှၤသၢဖု, နီၢ်ကီၢ်န့ၣ်အိၣ်ဒံးတဘျုးဖုညါ, ဒ်သိးဒီးပှၤသူၣ်စၢ်သးဘီၣ်တနီၤနီၤသနာ်က့, ဒ်န့ၣ်အသိးစ့ၢ်ကီး တၢ်လွဲန့ၢ်ကွဲန့ၢ်အီၤသ့လၢကျဲအဘိဘိ, အဃိန့ၣ် အဝဲအံၤမ့ၢ်ဝဲဒၣ်တၢ်ဟ့ၣ်ပလီၢ်တခါ, မ်ပကပာ်သူၣ်ပာ်သးသကိးဘၣ်မတၤဒ်လဲၣ်. တၢ်လၢပဒိၣ်အပှၤန့ၣ် အမ့ၢ်ကဟ့ၣ်နၤတၢ်မၤစၢၤန့ၣ် ယဆိကမိၣ်သးလီၤဆီဒၣ်တၢ်ကီၢ်အမဲရကၤတဘ့ၣ်, လီၤဆီဒၣ်တၢ်ကီၢ်အမဲရကၤန့ၣ် အသုဝဲန့ၣ် အပဒိၣ်န့ၣ် ယဆိကမိၣ်သးလၢကအိၣ်ဒီးပှၤကိးနီၢ်ဂၤဒဲး လီၤဆီဒၣ်တၢ်အထံဖိကီၢ်ဖိသ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွး အ address သ့ၣ်တဖၣ် အဂ့ၢ်အကျိၤသ့ၣ်တဖၣ် လီၤတံၢ်လီၤဆဲးခဲလၢာ်ခဲဆ့လံ. အခီပညီန့ၣ် တလိၣ် phone သံကွၢ်နၤဘၣ်လၢ ဟ့ၣ်နနီၣ်ဂံၢ်ကလဲၣ် န phone number ကလဲၣ် နဘဲခါ တလိၣ်သံကွၢ်ဝဲဒၣ်ဘၣ်. အခီပညီအသ့ၣ်ညါပာ်စၢၤဝဲဒၣ် direct လံ အိၣ်ပာ်စၢၤလၢအတၢ်မၤနီၣ်မၤဃါအပူၤခဲလၢာ်ခဲဆ့လံ. အဃိသတးဒီးန့ၣ် အတွးတအိၣ်ဘၣ်လၢအဝဲဒၣ်ကဘၣ် phone ဃီလၢနအိၣ် ကဘၣ်သံကွၢ်နတၢ်ခူသူၣ်နီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ်လီၤ. အဝဲန့ၣ် တၢ်လၢပကဘၣ်ပလီၢ်ပသး ဒ်သိးဒီးပဒီပုၢ်ဝဲၢ်သ့ၣ်တဖၣ် သုတဘၣ်တၢ်လံၣ်တၢ်လီတဂ့ၤ. တၢ်လၢကျိၣ်စ့န့ၣ် တုၤမ့ၢ်လၢ အအိၣ်လၢနထၢၣ်ပူၤခါန့ၣ် န control အီၤသ့, န control အီၤသ့, တုၤမ့ၢ်လၢအဟးထီၣ်လၢနထၢၣ်အချၢဘျီန့ၣ် န control အီၤတန့ၢ်လၢၤဘၣ်. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ဟ့ၣ်ပလီၢ်တခါ လၢပသရၣ် လၢအဲၣ်ဘၣ်အပှၤကလုာ်တဂၤ အဝဲဒၣ်တဲသကိးတၢ်ဒီးယၤဒီး ယကနၣ်ဒီးအမ့ၢ်ကဲဃဲၤက့ၤ, အမ့ၢ်ကဲဃဲၤက့ၤ, အဃိသတးန့ၣ် ဒီပုၢ်ဒီဝဲၢ်လၢကီၢ်ချၢသ့ၣ်တဖၣ် မ်သုက နသုကပလီၢ်ပဒီသုသး လၢတၢ်လံၣ်တၢ်လီတခါအံၤတက့ၢ်. အဃိသတးဒီးဒုးသ့ၣ်ညါ တမူတကိးသ့ၣ်တဖၣ်လၢတဂီၤညါအံၤ ထဲထဲအံၤလီၤ. တၢ်ဘျုးလီၤ.